ခဲအံၤ ဟါညါအံၤ ဒ့ဝါ birthday နီၤ, ဟဲဘှီဒီးအကါဘ့လီၤစဲးလၢန့ၣ်, ကါဘ့လီၤစဲးလၢလီၤဒုး, ပှ့ၤအီၤဒီး မၤယံၤဒီး ဝ့ၢ် နလီၤနလီၤ ကါဘ့အလီၤစဲးလၢ တၢ်အံၤ ဝဲဒၣ်တၢ်မ့ၢ်ရၤလဲၣ်. ဝ့ၢ် Happy birthday to you. Happy birthday to you. ဘၣ်သးဝံၣ်ဘၣ်တ့ၢ်န့ၣ်ဘၣ်. Happy birthday. အဒ့ဝဲဝဲ ဝဲ birthday ပှ့ၤဒိၣ်နၤတၢ်န့ၣ်ဘၣ်. ဝဲ ဒ့ဝဲ birthday ပှ့ၤအီၣ်နၤတၢ်ဒိၣ်တၢ်န့ၣ်ဘၣ် ပှ့ၤဒိၣ်လီၤဆံၣ်ကလီၤ. အီၣ်ဆံၣ်န့ၣ် ဘီၣ်ထီၣ်သီထီၣ် ဘျီဒီးဘီန့ၣ်ဒီးနကါဘ့လီၤစဲးလၢန့ၣ်. Thank you, thank you. အီၣ်ကီလံ ဝါ Happy birthday, happy birthday. ပှၤလၢအဲၣ်ဒိး ဟဲမၤ birthday န့ၣ် လၢဟံၣ်မဲာ်ညါဆံၣ်န့ၣ် သုလိၤသုမ့ၢ်လီၤ. သ့ၣ်ညါမးစိၣ်အသး ကိညါဘၣ်ခီန့ၣ် ယၤ ဝဲ ကၠီစိ အ best friend လၢန့ၣ် မ့ၢ်ဟဲမၤ birthday မၤဖဲနၤ ဟဲမၤ birthday ဖဲခံဂၤ အဝဲဆဲးဒဲးကပှ့ၤဒုးအီၣ်သ့ဆံၣ်မး လဲၤခဲဖဲမၤဟံၣ်မဲာ်ညါမးမး Okay, okay. လဲၤ မ့ၢ်ခဲလၢာ် အီၣ်အီၣ်ကးကး birthday ဝီဂီၢ်နီၣ်လၢာ်ဝဲလၢာ်ဝဲ ယဝဲအီၣ်ဆံၣ် စုသူခီၣ်သူကၠီန့ၣ် ကဝဲအီၣ် အတၢ်ဘၣ်ဒိတၢ်ဆူၣ်ချ့ရၣ် အန့ၣ်ဘျီဒီး birthday အီၣ်တံၢ်တံၢ် အီၣ်ဒီး အီၣ်ဒီးယုၢ် အန့ၣ်မးပှၤတဲပှၤမၤတၢ်ဖိနီၢ်နီၢ်မး မၤတၢ်ဆူၣ် မၤတၢ်စ့စ့ ဒ့ဝဲ birthday ဝဲဟဲအါတၢ်လၢခံဂၤလၢန့ၣ် နမၤမၤတၢ်ပိာ်ခွါကဲယံၤဘၣ် မၤတၢ်ပိာ်မုၣ် ပှၤဖိတၢ်စိမ့ၢ်ပၢ်ဒံး အဒ့မုၣ်ဖိမ့ၢ်ပၢ်လီၤတံၢ် ဒီး ခိးကၠီစိမၤပ့ၢ်လၢၤဘၣ်နီၤ ဝါ best friend ဒ်ခိးကၠီစိန့ၣ်မၤပ့ၢ်လၢၤဘၣ်န့ၣ် ဝါ လၢနဆိကမိၣ်ခိးကဲဧါ, ကၠီစိခိးကဲဧါနၤ, ကဲ, ဒ့ဝဲဒဲခိးကဲလၢၤဘၣ်နီၤ, ခိးကၠီဒိၣ်ကဲဒ်မၤညါသးခိးကၠီ မၤထီၣ်ဆၢသုမး သုမၤထီၣ်ဆၢသုနီၤ, ဖိဒါ, အဝဲန့ၣ်ဒ့ဝဲ birthday နီၢ်တၢ်ဝံၤဧါ, ဘုၣ်အတၢ်လၢဖးဝဲကန့ၣ်, ဘၣ်ဒိန့ၢ်ဒီးဂီၤစဲးယဲၢ် ဝဲမ့ၢ်ဟဲကိးဝဲထံၣ်အီၤမ့ၢ်လၢအီၣ်တၢ်ဖဲလဲၣ်ဝဲလၢ, လၢဟံၣ်မဲာ်ညါထံၣ်ဧါ, Okay, okay, ယဒုးကွၢ်အံၤသုနီၤ ယပအီၣ်ဝံၤလံဘၣ်က့ၤကၠီလံ, အိၣ်က့ၤ Junior ဒုး, Junior, say, ဒ့ဝဲ happy birthday, okay, bye bye လၢနီၤ, bye. ဘၣ်အံၤ ဘျီညါဒ် အလဲၣ်အကၢ်ပဒုးအီၣ်ဒီး ယညါဒ် ကဲဒ်ဝဲ say bye bye. Bye bye. Thank you.